ဂီၤနံၤဟါနၤလၢအဂ့ၤ သမူသကိးသ့ၣ် ဖုသမ့ပၢၤအကဒီးလံ, အိၣ်ဆူၣ်အိၣ်ချ့ကိးဂၤဒဲး ဒ်နၢ်ဟူသုတၢ်ကစီၣ် လၢမုာ်တစဲးဖိ ဒ်အံၤလီၤ. အဝဲတၢ်ကစီၣ်န့ၣ် ယဟံးန့ၢ်လၢအဝဲန့ၣ် သးလွံၢ်ထါ အပူၤတခါမ့ၢ်နီၤ, တခါန့ၣ် ယဟံးန့ၢ်လၢသးလွံၢ်ထါပူၤ အဝဲလၢ ပကိတဲ PDF သ့ၣ်တဖၣ်ခးဝဲဒၣ်ပယီၤ သံဝဲဒၣ်သၢဂၤအဂ့ၢ်, သံဝဲဒၣ်သၢဂၤအဂ့ၢ်, ဒီးခံခါတခါ ယဟံးန့ၢ်လၢ ခေတ်သစ် Media ပူၤ အဝဲဘၣ်ဃးလၢသုးက့လွံၢ် အဘျ့တဝ့ၢ် အဝဲန့ၣ် ခးဝဲဒၣ်ပယီၤသံ ယဲၢ်ဂၤအဂ့ၢ်, သုးက့လွံၢ်ဘျ့တဝ့ၢ်အပူၤန့ၣ် အဝဲန့ၣ် ခးဝဲဒၣ်ပယီၤသံယဲၢ်ဂၤအဂ့ၢ်န့ၣ်လီၤ. အဃိသတးန့ၣ် တၢ်ကစီၣ်န့ၣ်ဟးထီၣ်ဒၣ်လၢဖဲမဟါလံ, အဝဲန့ၣ် ဖဲအပူၤကွံာ်ဝဲဒၣ် တသီန့ၣ် အဝဲ လၢပကိတဲ သးယၤဝ့ၤဒံခယဲၢ်အပူၤန့ၣ် အဝဲကၠိပ့းကီး, ကၠိပ့းကီး ဒီးမိၢ်ညိၣ် စံကိကၠိပ့းကီးသ့ၣ်တဖၣ်န့ၣ် ဘူးလိာ်သးမ့ၢ်နီၤ, အဝဲန့ၣ် ပကိတဲနီၢ်ဆါဖဲန့ၣ်န့ၣ် ဒီးပယီၤသုးန့ၣ် အိၣ်ဝဲဒၣ်တၢ်လီၢ် ဖဲ တီၣ်ယၣ်အသဝီအကပၤန့ၣ်, ဒီးပယီၤသုးသ့ၣ်တဖၣ်န့ၣ် အဝဲ PDF သ့ၣ်တဖၣ် နုာ်လီၤခးအီၤ, ဒီးအဝဲန့ၣ် ကိးဝဲဒၣ်လၢ Black Dragon Force နုာ်လီၤခးအီၤ ဒီးအဝဲသံဝဲဒၣ်သၢဂၤအဂ့ၢ်န့ၣ်လီၤ. ဘၣ်ဆၣ်ဒီးပယီၤန့ၣ် ပကတဲလၢအိၣ်ဂုာ်ကျဲးစၢးဝဲ ဒ်သိးခးဆၢက့ၤပှၤဘၣ်ဆၣ်နာ်က့န့ၣ် ပှၤဘၣ်ဒိဘၣ်ထံးန့ၣ်တအိၣ်ဘၣ်. အဝဲန့ၣ်မ့ၢ်စ့ၢ်ကီး တၢ်ဂ့ၢ်တၢ်ကျိၤတခါလၢယအဲၣ်ဒိးတဲပာ်ဖျါန့ၣ်လီၤ. ဒီးခံခါတခါ အဝဲန့ၣ်လၢသုးက့လွံၢ်တပၤ, သုးက့လွံၢ်တပၤန့ၣ် အဝဲ ပထံၣ်ဘၣ်လၢဖဲအဝဲန့ၣ် မ့ၣ်ကလီၤ ပ့ၣ်လီၤ မြို့နယ် ဖဲန့ၣ်န့ၣ် အဝဲပယီၤသုးသ့ၣ်တဖၣ်န့ၣ် ဟဲထိဝဲသုးကျိၤအခါ ဘၣ်ဆၣ်သနာ်က့န့ၣ် အဝဲမ့ၣ် PDF အဝဲ သုးရ့ၣ်တၢမ့ၢ်နီၤ သ့ၣ်ညါဆိဝဲဒၣ်လၢပယီၤန့ၣ်ကဟဲထီၣ်လီၤ. အဃိသတးန့ၣ် အဝဲလဲၤခိးလၢအခိၣ်လၢဘၣ်ဘၣ်န့ၣ် အဝဲ ခးဝဲဒၣ်အီၤ ဖဲန့ၣ်ဒီးအဝဲသံဝဲဒၣ်ယဲၢ်ဂၤန့ၣ်လီၤ. ဒီးပယီၤန့ၣ်ကဘၣ်ဒိလၢဂၤလၢဒီဆံဘျဲၣ်ညါ, ဒီးပယီၤန့ၣ်ကဟဲထီၣ်ဝဲဒၣ်န့ၣ် ပှၤကအိၣ်နီၣ်ဂံၢ်ဝဲဒၣ်ဖဲ 70, ဘၣ်ဆၣ်ဒီး အဝဲသ့ၣ်တဖၣ်န့ၣ် ကျဲးစၢးကဝီၤတံၢ်ဃာ်ဝဲဒၣ် PDF ဖိသ့ၣ်တဖၣ်န့ၣ် ဒီး KNLA သ့ၣ်တဖၣ်, ဘၣ်ဆၣ်သနာ်က့န့ၣ် PDF ဖိသ့ၣ်တဖၣ်ဒီးအဝဲ KNLA သ့ၣ်တဖၣ် ကျဲးစၢးဝဲဒၣ် ဂုာ်ဆူၣ်ထိ ဂုာ်ကျဲးစၢးဝဲဒၣ်အဃိသတးန့ၣ် ထူၣ်ဖျဲးဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲန့ၣ်တၢ်ကစီၣ် ဟးထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် ယထံၣ်ဘၣ်လၢတၢ်ကစီၣ်အပူၤန့ၣ် ခဲအံၤန့ၣ် ပယီၤသုးသ့ၣ်တဖၣ်န့ၣ် မၤအါထီၣ်ဝဲဒၣ်ဒ်သိးပျံၤသိစံး ဒီးပှၤကညီတကကွဲၢ်ဂၢၢ်ကီၢ် တၢ်ဝဲန့ၣ်မၤအါထီၣ်ဝဲဒီးဟ့ၣ် ဒုးကၤထီၣ်ဝဲအကိးကၤဒီးဟ့ၣ်လီၤဝဲ အကျိအဝၤသ့ၣ်တဖၣ် လၢလီၤဆီဒၣ်လၢကညီပၢၢ်ဆၢတၢ်ဟီၣ်ကဝီၤန့ၣ်လီၤ. ဒီးတၢ်လၢအဝဲတဲဝဲဒၣ်ဟီန့ၣ် ဒ်လဲၣ်န့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် ဟဲထီၣ်လၢတၢ်မဲာ်ညါ ဒီးတၢ်သံတၢ်ပှၢ်သ့ၣ်တဖၣ်အါ, ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်အါ, ဒီးတုၤဒၣ်လဲာ်လၢ အဝဲန့ၣ်ပကတဲလၢ အသုးလၢအကဟံးက့ၤတၢ်ဘံၣ်တၢ်ဘၢလၢတၢ်လီၢ်ခံတအိၣ်လၢၤဘၣ်, အိၣ်က့ၤဒၣ်လၢပှၤကညီလၢ အက့အကွဲးဘၣ်ဒိဘၣ်ထံးသ့ၣ်တဖၣ် ဒီးပယီၤသုးရ့ၣ်သ့ၣ်တဖၣ်န့ၣ် သုးရ့ၣ်တဘ့ၣ်တဘ့ၣ်မးန့ၣ် ပှၤလီၢ်စှၤဖးဒိၣ်ညါ ပှၤလၢအဆူၣ်အကူအမးသ့ၣ်တဖၣ်န့ၣ် အဝဲ ပကတဲလၢ အဝဲ ဆှၢဆူတၢ်မဲာ်ညါလၢာ်လီၤ. ဒီးလၢတၢ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် ဒ်သိးအဝဲန့ၣ် engineer တၢ်ဒ်ဘၣ်ဃးလၢ ပှၤဘှီစဲးဖီကဟၣ်အသုးမ့ၢ်ဂ့ၤ, ဒီးအဝဲကသံၣ်သရၣ်မ့ၢ်ဂ့ၤ, ဒီးအဝဲန့ၣ် ပကတဲထံသုးမ့ၢ်ဂ့ၤ တခါတခါကိးခါဒဲးလီၤမ့ၢ်နီၤ. အဝဲန့ၣ် ပထံၣ်ဘၣ်လၢအဝဲန့ၣ် အတၢ်ကီတၢ်ခဲအိၣ်အဃိသတးန့ၣ် အဝဲဃုထၢထီၣ်က့ၤအါထီၣ်ကမျၢၢ်, လၢကမျၢၢ်မဲာ်ညါန့ၣ် အဝဲပကတဲသုးဒ်သိးလၢ ထံ အဝဲ engineer မ့ၢ်ဂ့ၤ, အဝဲကသံၣ်သရၣ်မ့ၢ်ဂ့ၤ, စဲးဖီကဟၣ်, ပှၤမၤလၢစဲးဖီကဟၣ်မ့ၢ်ဂ့ၤ, ဒ်သိးပှၤတ့ထီၣ်ဘှီထီၣ်တၢ်မ့ၢ်ဂ့ၤ, ဒီးအဝဲန့ၣ်ပၢၤကီၢ်မ့ၢ်ဂ့ၤသ့ၣ်တဖၣ်န့ၣ် မၤဂ့ၤထီၣ်ဝဲအကျိအဝၤဒီးအဝဲန့ၣ်န့ၣ် ဟ့ၣ်လီၤက့ၤဝဲအမူဒါလၢကဘၣ်ဂၢၢ်က့ၤဝဲဒၣ်ခုဝ့ၢ်, ဒီးကဘၣ်ဂၢၢ်က့ၤဝဲဒၣ်အဝဲန့ၣ် ပကတဲဒ်သိးအဝဲဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်ဟးထီၣ်ဒ်န့ၣ်အဃိသတးန့ၣ် အဝဲကဲထီၣ်ဝဲဒၣ် တၢ်တခါလၢ အဝဲပကတဲလၢအဂီၢ်န့ၣ် တၢ်ဘၣ်ယိၣ်ဘၣ်ဘီအိၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢအဂၤတခါ ယအဲၣ်ဒိးတဲဝဲ ကရိၣ်ဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးဒီးပယီၤ အဃိသတးန့ၣ် ခဲအံၤန့ၣ် ပယီၤထံၣ်ထီၣ်ဝဲဒၣ်တၢ်ကစီၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်တရိၣ်အိၣ်ဝဲဒၣ်တခါ, တၢ်ဂ့ၢ်မနုၤလဲၣ်န့ၣ် အဝဲ တရိၣ်ဒိဝဲဒၣ်ကါတဘ့ၣ်, ဒိဝဲဒၣ်ကါန့ၣ် ဟးထီၣ်ဝဲလၢအပူၤကွံာ်တလါခံလါလံ. ဘၣ်ဆၣ်သနာ်က့န့ၣ် ခွံၣ်တဘ့ၣ်န့ၣ်မ့ၢ်ဒၣ်ခွံၣ်လါပီၣ်, အဃိသတးန့ၣ် ပကတဲလၢတရိၣ်ကီၢ်န့ၣ်မ့ၢ်ဝဲဒၣ် ခွံၣ်လါနွံလီၤက့အါကတၢၢ် ခံဘ့ၣ်တဘ့ၣ်, ကိးဝဲဒၣ်ခိၣ်တီယါလဲၣ် no more bet, no more bet. အဝဲန့ၣ်ဘၣ်ဃးလၢ တဲလဲၣ်န့ၣ် ဒိဝဲဟီန့ၣ် တတဲဖျါထီၣ်ဝဲဒၣ် ပှၤမံၤပှၤသၣ်ဘၣ်, ဒီးတတဲဖျါထီၣ်ဝဲဒၣ်တၢ်လီၢ်တၢ်ကျဲဘၣ်, ဒီးအဝဲန့ၣ်န့ၣ် တဲဖျါထီၣ်ဝဲဒၣ်ဘၣ်ဃးလၢ ဒိဝဲဒၣ်တၢ်ဂီၤမူန့ၣ် ပှၤကညီကွၢ်ဘၣ်ကအိၣ်တနီၤလံဆိကမိၣ်သး, အဝဲဒိဝဲဒၣ်ဒ်လဲၣ်န့ၣ် အဝဲ တၢ်လီၢ်အိၣ်ဝဲဒၣ်တကဝီၤ, ဒီးအဝဲန့ၣ်န့ၣ် ပဝဲဒၣ်တဖု အဝဲန့ၣ်မၤအီၣ်ဝဲဒၣ်တၢ်လ့ၣ်တၢ်လီ, လီၤဆီဒၣ်တၢ် တၢ်မၤဝဲဒၣ် တၢ်ကျိၣ်တၢ်စ့ ဃုပှၤဒိဖဲ casino တၢ်ဂဲၤလိာ်ကွဲအိၣ်ကလုာ်ကလုာ်လီၤ. အဝဲန့ၣ်တခါ တၢ်ဂဲၤလိာ်ကွဲအိၣ် casino အိၣ်ကလုာ်ကလုာ်, ဒီးတၢ်မၤတၢ်အီစ့ၢ်ကီးဒီးတၢ်မူၤတၢ်ဘှီး ဒီးန့ၣ် ပကတဲလဲၣ် တၢ်အီစ့ၢ်ကီးဒီးတၢ်မူၤတၢ်ဘှီး, တကးဒံးဘၣ်န့ၣ် အမဲာ်ညါန့ၣ် တၢ်ဒုးဟီၣ်ဒ်သိးဝဲဃဲသဲယိၤမ့ၢ်ဂ့ၤ ပှၤဆါလီၤပှၤကူပှၤကညီသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် အဝဲ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်, အဃိသတးန့ၣ် အဝဲ ဒိဝဲဒၣ်ဒီးပာ်ဖျါထီၣ်ဝဲဒၣ်ဒီး လၢဟီၣ်ခိၣ်ချၢန့ၣ် ခွံၣ်န့ၣ်ပှၤကွၢ်ဖးအါညါ, ဟးထီၣ်လၢစှၤ လါတီၢ်ပူၤလီၤန့ၣ် ပှၤကွၢ်န့ၣ် တရိၣ်ကီၢ်န့ၣ် ခွံၣ်န့ၣ် က့နုာ်လီၤအါကတၢၢ်ခံဘ့ၣ်တဘ့ၣ်, နုာ်လီၤဝဲဒၣ် dollar န့ၣ် 38 billion ဘျဲၣ်နီၤ. အဃိသတးန့ၣ် အဝဲကဲဝဲဒၣ် ခွံၣ်တဘ့ၣ်လၢအပီၣ်, အဃိသတးန့ၣ် အဝဲတဲဖျါထီၣ်ဒီး ပယီၤ SAC အီၤန့ၣ် အဝဲက့ၤ တဲက့ၤပာ်ဒ့ၣ်ပာ်ကမၣ်ဒၣ်တရိၣ်လၢအတၢ်အဲၣ်ဒိးတဲဝဲဒၣ်န့ၣ် အဲၣ်ဒိးတဲဒၣ်ကီၢ်ပယီၤလီၤ, အဲၣ်ဒိးတဲဒၣ် SAC လီၤန့ၣ် အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ အဝဲန့ၣ်ပကြၢးသ့ၣ်ညါ, အဝဲန့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ VOA အပူၤမ့ၢ်နီၤ, VOA တဲလီၤလၢအပူၤကွံာ်ဖဲမဟါန့ၣ် အဃိသတးန့ၣ် တၢ်ဖံးဆၢမ့ၢ်အိၣ်ဘၣ်ဒ်န့ၣ်သၢပျၢၤန့ၣ် ကီၢ်ပယီၤဒီးတရိၣ်န့ၣ် တၢ်ကမၤသးဒ်လဲၣ် ဒီးတၢ်ကလဲၤဒ်လဲၣ်န့ၣ် ပခိးကွၢ်သကိးသးနီၤ, တၢ်လၢတရိၣ်န့ၣ် အတၢ်မ့ၢ်ဘၣ်ဒိန့ၣ်တမၤဘၣ်, အတၢ်မ့ၢ်ကွၢ်လၢကစၢ်မ့ၢ်သးဒီးမၤလီၤ, အတၢ်မ့ၢ်တသးဒီးတမၤဘၣ်, အဝဲန့ၣ်တရိၣ်အတၢ်ပာ်သး, တရိၣ်န့ၣ် ကွၢ်လၢပှၤပီန့ၢ်တဖုန့ၣ်အီၣ်လီၤ, နမၤစၢၤတၢ်မ့ၢ်န့ၢ်တဖုန့ၣ်အီၣ်လီၤ, အဝဲန့ၣ် မ့ၢ်တၢ်တခါလၢ ပကြၢးသ့ၣ်ညါဒီးမ့ၢ်တၢ်တခါလၢ ပကြၢးဆိကမိၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတဖၣ်လၢပကြၢးသ့ၣ်ညါ ဒီးတၢ်ဂ့ၢ်တၢ်ကျိၤတဖၣ်လၢအဝဲန့ၣ် ယတဲပျးသုလၢ တနံၤညါအံၤန့ၣ်လီၤ. တၢ်ဘျုးမ်သုကိးဂၤဒဲး ကအိၣ်ဆူၣ်အိၣ်ချ့န့ၣ်တက့ၢ်.